လီၤနီၤ, မၤထဲပှၤဖိသၣ်လီၤ ခဲကိာ်မး, အိၣ်ဖှိၣ်ဖဲတၢ်ပျီပူၤန့ၣ်လီၤ. ခဲကိာ်ယကလဲၤဆၢထၢၣ်လၢသုကျါ, ယကမၤသူၣ်ဖှံ ယကမၤသးညီဝဲသုနီတစဲးဖိကဒီးနီၤ. နၢ်ဟူလီၤမ့ၢ်ယၤ, မ့ၢ်တနၢ်ဟူဘၣ်ဒုးစိလီၤဝဲန့ၣ်, ဘိးဘၣ်သ့ၣ်ညါပာ်စၢၤထဲအံၤ. ကဲ သရၣ်တဲမုၢ်ဂီၤနၢ်ဟူမ့ၢ်ဧါ. ကဲ ပှၤဖိသၣ်သ့ၣ်တဖၣ်နီၤ ဟဲလီၤလၢစနါဘိအံၤ တဲဝဲနီၤ, လၢအံၤ လၢအံၤ သူၣ်ခုသးခု, ကဟဲမၤသူၣ်ခုသးခုဒီးနသုတစဲးဒီးနီၤ. ကဲ သရၣ်လဲၤလီၤလၢတၢ်ပျီပူၤလံ, ကဲ စံၣ်လီၤ ပဖိသၣ်လၢအဲၣ်ဒိး အဲၣ် ဒိးသူၣ်ခုသးခုမး, မ့ၢ်ဝဲတၢ်ကျၢၤဃ့ဒုး ပှၤသးခုဝံၤနကသးအုးဂၤဒီးမး, ဖိသၣ်မ့ၢ်ချ့ မ့ၢ်ချ့, န့ၣ် ဖိသၣ် ဖိသၣ်, တံတံသရၣ်ဖးဒိၣ်, သံတၢ်လဲၣ် မ့ၢ်ချ့ဒိၣ် မ့ၢ် ကဲ ဟဲလီၤဟီ ဟဲလီၤဟီ, ကွၢ်ကၠူၣ်တၢ်ကျၢၤဃ့ကျၢၤဘၣ် နကန့ၢ်ဘၣ်ဘၣ် ပကဟ့ၣ်နၤ ခရံာ်အိၣ်ဖျဲၣ်တၢ်ဟ့ၣ်နီၤ တၢ်သူၣ်ခုသးခု, မ့ၢ်ဧါရၣ်, မ့ၢ် မ့ၢ် မ့ၢ်ရၣ်မ့ၢ်, မ့ၢ်ဧါ ဖိဒိၣ်မုၣ်, ကဲ ယကတဲတစဲး, ကဲ ယကတဲတစဲးဖိနီၤ, အဝဲဒၣ် ယကမၤသးဖှံသုဒ်သိးဒီးယတဲန့ၣ်လီၤ. တန့ၢ်ဘၣ်ကိးဂၤဒဲးဘၣ်, ပှၤလၢန့ၢ်ဘၣ်န့ၣ် ကဘၣ်မ့ၢ်ပှၤလၢအဖျဲၣ်လၢအချ့လီၤ. နၢ်ဟူဧါ, တကူကိးဂၤဒဲးဘၣ်, ပှၤတနီၤဒီးကန့ၢ်ဝဲဒၣ်တခါ တနီၤကန့ၢ်ခံခါ တနီၤတန့ၢ်နီတခါဘၣ်ဒီးအိၣ်က့ၤ, အဃိသတးန့ၣ် မၤမ့ၢ်ဖျဲၣ် မၤမ့ၢ်ချ့ဝံၤလီၤနီၤ. ရၣ်တဲ ပှၤကညီလၢဘၣ်မ့ၢ်ဖျဲၣ်ချ့န့ၢ်မးနီၤ. မၤမူနီၤဒ်တဲ, ကဲ ကတီၤ, မၤမူနီၤ, စးထီၣ်ဟီလံ, ကဲ ဖိသၣ်ဟဲကူလံဧါ ဖိသၣ် ကဲ တၢ, ခံ, သၢ, စံၣ်လၢ, ခီခီ, မၤယၤန့ၣ်ဘၣ် မၤယၤန့ၣ်ဘၣ်, ကဲ, ဝဲခု, ကဲ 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 ကဲ, မၤမၤ, ဝဲသးကမၤဆိခံဆံ, ကဲ, မၤဆိနီၤ, အဝဲ, ဒ်သိးဒီးယတဲလီၤနီၤ မၤလၢပှၤလၢအဖျဲၣ်ပှၤလၢအချ့သ့ၣ်တဖၣ်န့ၣ်လီၤ. ကဲ ဖဲယဟ့ၣ်လီၤတၢ်ခါန့ၣ်ဒီး အဝဲဒၣ်တလိၣ်သူမါဘၣ်နီၤ. ကဲ, တၢ်လၢခရံာ်အိၣ်ဖျဲၣ်န့ၣ်, နီၤ ကစၢ်ယွၤဟ့ၣ်လီၤအဖိခွါ, လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ဟ့ ဟ့, ဟ့, ဟ့ ဟ့, ဟ့ ဟ့, ဘၣ်မၤမ့ၢ်ကူ ဘၣ်မၤမ့ၢ်ကူ ဟ့, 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 ထဲပှၤဖိသၣ်လီၤ ထဲပှၤဖိသၣ်လီၤ, ထဲပှၤဖိသၣ်လီၤ ဟ့, ထဲပှၤဖိသၣ်လီၤ, ထဲပှၤဖိသၣ်လီၤ, ဟ့, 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 ထဲပှၤဖိ, ဟ့, ဝါ, တနံၤညါပှၤအဲၣ်ယၤဂ့ၢ်တဲာ်နၤ, ပှၤလူၤပိာ်ယခံဒိၣ်ဒူၣ်နၤ ဟ့, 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 ကဲ, ပှၤအိၣ်ခိးအိၣ်ကသါဆိထံဖိ, ပှၤတၢ်ဘှံးသးတၢ်ဘှံးသးကသါဆိထံဖိနၤဧၢ, ကဲ ဘၣ်သုမုာ်ယၤ ဟါ, ဟါ, ကဲ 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 ဟ့ ဟ့, ဟ့, ကဲ, အဝဲအံၤ, အဝဲအံၤ, မ့ၢ်တၢ်မၤသူၣ်ဖှံသးညီ, ကန့ၣ်လီၤ, ဟ့, လၢလံ, လၢလံ, လၢလံ လၢလံ, ကဲ ကဲ, အဝဲအံၤ, မ့ၢ်တၢ်မၤသူၣ်ဖှံသးညီ, မ့ၢ်တၢ်မၤသူၣ်ဖှံသးညီ, ပှၤဖိဒံဖိသၣ် ခရံာ်အိၣ်ဖျဲၣ်, ဖဲထံကနဲထါအံၤန့ၣ်လီၤ. ကဲခဲလၢာ်န့ၣ်, တမၢ, လွံၢ်ယဲၢ်ဃုနွံ, တမၢနွံဘီ, သးခုလီၤမ့ၢ်ယၤ, ဟါ, သးခုယၤ, တဲဆၢသးခုနီတဂၤလၢၤဘၣ်, အဝဲမ့ၢ်တၢ်မၤသးခု special န့ၣ်လီၤ. တၢ်ဘျုး တၢ်ဘျုး တၢ်ဘျုး.